ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢဘၣ်တၢ်ရၤလီၤသးလၢဟီၣ်ခိၣ်ဒီဖျၢၣ်ညါ, လၢဂဲၤလိာ်ဒံးတၢ်လၢအပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ကိးဂၤဒဲး, ယွၤတၢ်ဆိၣ်ဂ့ၤအါန့ၣ် ကလီၤဘၣ်လၢသုလိၤထူထူတီတီ, သုကမၤန့ၢ်အီၣ်ကဲပူၤဒုၣ်ပူၤဒါဘၣ်ဘျုးဘၣ်ဆိၣ်ဂ့ၤကိးဂၤဒဲးတက့ၢ်န့ၣ်, မ့ၢ်ယတၢ်ဆၢဂ့ၤဆၢဝါဘၣ်သုကိးဂၤဒဲးန့ၣ်လီၤ. ခဲအံၤန့ၣ် အဝဲယကဟဲတဲလီၤတၢ်တစဲးဖိ အဝဲန့ၣ် ယလီၤမၢ်ဝဲဒၣ်ဖးယံာ်, ယလီၤမၢ်ဝဲဒၣ်ဖးယံာ် ခီဖျိလၢယအိၣ်တဆူၣ်ဘၣ်အဃိန့ၣ်, ဒီးခဲခဲအံၤန့ၣ် ယဟဲကဲထီၣ်က့ၤလံ, ဒီးယအိၣ်ဆူၣ်ထီၣ်က့ၤဖးအါလံအဃိန့ၣ်န့ၣ်, အဝဲန့ၣ် ယကဟဲတဲလီၤက့ၤတၢ်ဘၣ်ဃးဒီး ယတၢ်အပာ်ခံ လၢအပူၤကွံာ်န့ၣ် ယတဲလၢခီဖျိ ဘၣ်ဃးလၢတၢ်ဂ့ၢ်လၢတၢ်ဆါလီၤဝဲဒၣ်ကီၢ်သူလ့ၤန့ၣ် မတၤဂၤဆါလီၤကီၢ်သူလ့ၤလဲၣ်န့ၣ်, အပာ်တၢန့ၣ် ယတဲဝံၤလံ ခဲန့ၣ် ယကဟဲတဲက့ၤအပာ်ခံ, ဒီးယကဟဲတဲက့ၤအပာ်ခံဝဲန့ၣ် ပကတဲယလဲၣ်, ယကတဲဒ်သိးဒီးယထံၣ် ဒီးယသ့ၣ်ညါ, ယထံၣ်လၢယမဲာ် ဒီးယသ့ၣ်ညါဒၣ်ယဲ, ယကတဲ ရှင်းရှင်းပျီပျီဖျါဖျါလီၤ. တၢ်န့ၣ်အဃိန့ၣ် ခီဒိကနၣ်ဘၣ်တက့ၢ်နီၤ. အဝဲန့ၣ်န့ၣ် ယတၢ်အပာ်ခံန့ၣ် လၢအပူၤကွံာ်န့ၣ် ပတဲန့ၣ်တုၤလၢဒၣ် အဝဲသ့ၣ် ခိၣ်နၢ်သ့ၣ်တဖၣ်န့ၣ် ဆါလီၤဝဲဒၣ်ကီၢ်သူလ့ၤဝဲန့ၣ်န့ၣ် ဝံၤအလီၢ်ခံန့ၣ် အဝဲသ့ၣ် စဲးထူလီၤဒၣ်စုမုၢ်ကျိၤန့ၣ်ဝံၤန့ၣ် အဝဲသ့ၣ် ကတမုာ်ဝဲဒၣ်ထံတမုာ်န့ၣ်န့ၣ် လၢ တဲဝဲဒၣ်ကတ့ထီၣ်ဝဲဒၣ် အခီပညီကီး ပှၤကဲဒိၣ်တအိၣ်လၢၤဘၣ်, ပှၤဖှီၣ်ဖိတအိၣ်လၢၤဘၣ်, ကသူၣ်ထီၣ်ဝဲဒၣ်တၢ်ယၢ်ဖးထီ ဒီးကဒုးအိၣ်ဝဲဒၣ်ပှၤဖှီၣ်ဖိယီၤ ပှၤကဲဒိၣ်ယီၤဖဲန့ၣ်, ခီပညီခီန့ၣ် နဟီၣ်ခိၣ်အီၤတအိၣ်လၢၤဘၣ်, ယဟီၣ်ခိၣ်အီၤတအိၣ်လၢၤဘၣ်, ဒ်သိးယတဲလၢအပူၤကွံာ်သးန့ၣ်, အဃိန့ၣ်ခဲန့ၣ် ပကဆဲးလဲၤဆူညါန့ၣ် ခီပညီခီန့ၣ် တၢ်လၢယၤအံၤန့ၣ် မ့ၢ်ဘၣ်တဲတၢ်ကတိၤတီတီန့ၣ် ပညီမ့ၢ်ကွၢ်ယဲန့ၣ် ဒ်သိးပယီၤဖိတၢ်ကတိၤတဲသိး ဘၣ်လဲၣ်မဟုတ်, ပညီကဆိကမိၣ်ယၤန့ၣ်, ဘၣ်ဆၣ်သနာ်က့န့ၣ် ဘၣ်မနုၤဃိလၢယဘၣ်သ့ၣ်ညါဒၣ်လဲာ် ဒီးယဘၣ်ထံၣ်တၢ်သ့ၣ်တဖၣ်န့ၣ်လဲၣ်န့ၣ်, ယကတဲဝဲတၢ်ကတိၤတီတီလီၤ. ယဖါတံၢ်န့ၣ် ကဲဝဲဒၣ်သုးခိၣ်ကလီၤ. ဒီးယဆွေယမျိုးန့ၣ် လၢအကဲခိၣ်နၢ်ပဒိၣ်ပပှၢ်သ့ၣ်လၢ န့ၣ်အိၣ်က့မး, အိၣ်က့, ယမ့ၢ်တဲတၢ်ကဲဒီး တမ့ၢ်လၢယကွၢ်အဃိဒီး ယတဲတမ့ၢ်ဘၣ်, ယတဲဒ်သိးယတၢ်လဲၤခီဖျိဒီးယတၢ်ထံၣ်အသိးလီၤ. ယမ့ၢ်တတဲတီတီလိၤလိၤကန့ၣ်ဘၣ်န့ၣ်, အဝဲန့ၣ် ပှၤတနီၤနီၤလၢတသ့ၣ်ညါတၢ်ဘၣ်ဒီးလၢဟဲဒိၣ်ထီၣ်က့ၤလၢခံဒုအံၤန့ၣ်, မ့ၢ်နၢ်ဟူယတၢ်တဲဝဲဒီး အိၣ်ဒၣ်ကဟဲဆိၣ်ဟဲထုဟဲကလၢ်တၢ်လီၤ. နာ်က့န့ၣ် ကတဲဒၣ်ဝဲကဆိၣ်ဒၣ်ဝဲ, ယဲဒၣ်န့ၣ်န့ၣ် ယတဲတၢ်လၢတၢ်မ့ၢ်တၢ်တီဒီးတၢ်တီတၢ်တၢ်လီၤ. ယတလံၣ်တလီတၢ်နီတမံၤဘၣ်. ယမ့ၢ်လံၣ်မ့ၢ်လီနာ်က့ ယတအီၣ်ဘၣ်နီတဘၣ်ဘၣ်. လၢတၢ်န့ၣ်အဃိန့ၣ် ယတဲတၢ်တီတီလိၤလိၤလီၤ. ဒ်ယထံၣ်ဒီးယသ့ၣ်ညါအသိးလီၤ. အဃိန့ၣ် ယဖါတံၢ်န့ၣ် အကဲဝဲဒၣ်သုးခိၣ်ကလီၤဖဲန့ၣ်, ဒီးလၢဖဲအခါဝဲန့ၣ် ဖဲဒၣ်ပှၤကထိလီၤဝဲဒၣ် ပှၤကဆါလီၤဝဲဒၣ် သုးက့လွံၢ်န့ၣ်, အဝဲန့ၣ် ယဖါတံၢ်သ့ၣ်ပာ်စလီၤဘၣ်မနုၤလဲၣ် အဝဲန့ၣ် အဝဲဖဲအခါဝဲန့ၣ်န့ၣ် ခိၣ်နၢ်လၢတၢ်ဖီလာ်သ့ၣ်တဖၣ်န့ၣ် ကဘၣ်ကနၣ်ဝဲဒၣ်ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်အကလုၢ်, ဘၣ်ကနၣ်ဝဲဒၣ်ဖုမီၤထူသ့ၣ် ဖုကွဲၤထူဝ့ၣ်သ့ၣ် ဖုဒူၣ်လၢတၢ်ဖီခိၣ်န့ၣ် ခံဂၤသၢဂၤန့ၣ်အကလုၢ်, မ့ၢ်တကနၣ်ဝဲအသ့ၣ်အကလုၢ်ဘၣ်န့ၣ်ခီန့ၣ် ပှၤထုးထီၣ်ကွံာ်လၢမူဒါပူၤ မ့ၢ်ပှၤထုးထီၣ်ကွံာ်လၢမူဒါပူၤဝဲန့ၣ်ဒီး တၢ်လၢယဖါတံၢ်န့ၣ် အဲၣ်မၤတၢ်ပၢၢ်ဆၢလၢဒၣ် ဒိၣ်ထီၣ်သီသီဂၤလီၤ. ခီဖျိလၢအဲၣ်မၤတၢ်ပၢၢ်ဆၢအဃိန့ၣ် အကစၢ်န့ၣ် တအဲၣ်ဒိးဟးဒီးတၢ်ပၢၢ်ဆၢဘၣ်, အဲၣ်ဒိးမၤတၢ်ပၢၢ်ဆၢ, အဲၣ်ဒိးမၤတၢ်လၢအပှၤကလုာ်အဂီၢ်, အဃိန့ၣ်န့ၣ် အဝဲဒၣ် ပကတဲလဲၣ် ဘၣ်ပိာ်ဝဲဒၣ်ဖုဒူၣ်န့ၣ်အခံန့ၣ်, ဘၣ်ပိာ်ဝဲဒၣ်ခိၣ်နၢ်လၢတၢ်ဖီခိၣ်ဒူၣ်န့ၣ်အခံန့ၣ်, အဝဲမ့ၢ်တပိာ်ဘၣ်ခီ ပှၤကထုးထီၣ်ဝံၤလၢအလီၢ်အလၤဒံးဧါ. လၢတၢ်န့ၣ်အဃိဃိန့ၣ်န့ၣ် အဝဲန့ၣ် ယသ့ၣ်ညါတၢ်ဒ်လဲၣ်န့ၣ် တၢ်လၢယၤအံၤလၢယဖိသၣ်အခါန့ၣ် ယဖါတံၢ်န့ၣ် ယပိာ်အခံမ့ၢ်ဂ့ၤ, ဒီးပအိၣ်လၢထံမိၢ်ပှၢ်အခါန့ၣ်န့ၣ် ယဖါတံၢ်သ့ၣ်န့ၣ် ဟဲလီၤဟးလၢပအိၣ်မၤမၤလီၤ. အဝဲန့ၣ် မ့ၢ်ဟဲလီၤန့ၣ်ဟဲလီၤဒီး အသုးဖိသံၣ်ဖိဒီဒီဒူၣ်ဟဲလီၤတၢၢ်ဖဲပဟံၣ်န့ၣ်, ဒီးမုၢ်နံၤဒိၣ်မုၢ်နံၤထီသ့ၣ်မ့ၢ်ဘၣ် ဒ်သိးဒီးပှၤဒူပှၤဃိၤမုၢ်နံၤဘၣ်မ့ၢ်ဂ့ၤ, ဒ်သိးဒီး နံၤဒိၣ် မ့ၢ်လဲၣ် တၢ်သုးထီၣ်တၢ်မၤလိမၤဒိးမ့ၢ်ဂ့ၤ တၢ်တခါခါလၢအဘၣ်န့ၣ် အါတက့ၢ်န့ၣ် မ့ၢ်ဘၣ်လၢတၢ်လီၢ်လၢ တမ့ၢ်ပတၢ်လီၢ်ဘၣ်န့ၣ် ပမ့ၢ်လဲၤဘၣ်န့ၣ် အါတက့ၢ်န့ၣ် ယလဲၤထံၣ်လိာ်သးဒီးအီၤဖဲန့ၣ်ဒီးယပိာ်အခံ, မ့တမ့ၢ်ဘၣ်ခီဒ်သိးဒီးသုးထီၣ်တၢ်မၤလိန့ၣ် အဝဲသ့ၣ်ဟဲလီၤထီၣ်ဝဲဖဲပအိၣ်တၢ်လီၢ်န့ၣ် ဒီးဟဲလီၤတၢၢ်ဖဲပဟံၣ်န့ၣ်, ဒီးယပိာ်အခံ ယဟးပိာ်အခံ, လဲၤဖဲလဲၣ်က့ၤဖဲလဲၣ်န့ၣ် ယဟးပိာ်ဘၣ်အခံ, လၢယပိာ်ဘၣ်အခံအဃိန့ၣ်န့ၣ် ယသ့ၣ်ညါတၢ်, ယသ့ၣ်ညါတၢ်တကးဘၣ်ဒီး ယထံၣ်ဘၣ်တၢ်, အဃိန့ၣ်န့ၣ် ယတၢ်တဲသ့ၣ်တဖၣ်အံၤန့ၣ် ပှၤလၢ မ့ၢ်ဒိၣ်ထီၣ်လၢညါလၢခါလၢအဒၣ်အပူၤကွံာ်လၢခံဆၢကတီၢ်ဖဲအခါန့ၣ်န့ၣ် ကသ့ၣ်ညါထွဲတၢ်ဂ့ၢ်န့ၣ်အိၣ်ဒီဒူၣ်, ဒီးပှၤလၢကမ့ၢ်ဒိၣ်ဒီးခဲခဲအံၤန့ၣ်ခီန့ၣ် တသ့ၣ်ညါဘၣ်, မ့ၢ်တသ့ၣ်ညါဘၣ်န့ၣ် အိၣ်ဒၣ်ကဆိကမိၣ်ဝဲဒၣ်ဒီးယတဲကြီဒီး နာ်က့ဆိကမိၣ် ကွၢ်ဖဲကဆိကမိၣ်ဆိကမိၣ်ဒၣ်ဝဲ, ဒီးတကးဒံးဘၣ်န့ၣ် တၢ်လၢယမိၢ်သ့ၣ်ယပၢ်သ့ၣ်န့ၣ် အဝဲန့ၣ် ရ့လိာ်သးဒီးခိၣ်နၢ်ဒီဒူၣ်လီၤ. ပကတဲလဲၣ် ဒ်သိးပဒိၣ်ပပှၢ်ခိၣ်နၢ်လၢပအိၣ်လၢပထံလီၢ်ကီၢ်ပူၤန့ၣ် ဘၣ်မနုၤအဃိလဲၣ်န့ၣ် တၢ်လၢယမိၢ်ယပၢ်သ့ၣ်န့ၣ် အဝဲသ့ၣ်န့ၣ် လၢပဖိသၣ်ခါန့ၣ် ယမိၢ်ယပၢ်သ့ၣ်န့ၣ် ဆါဝဲဒၣ်တၢ် ဆါဆါ ဆါဆါအဃိန့ၣ် ပကတဲလဲၣ် ခိၣ်နၢ်သ့ၣ်တဖၣ်န့ၣ် လ့ၣ်လူၤလ့ၣ်ထီၣ်န့ၣ် ဟဲတုၤလၢပဟံၣ်သ့ၣ် ဟဲဃုအီၣ်ဃုအီတဘျီတခီၣ် ဟဲဟးလိာ်ကိးဟးလိာ်ကွဲ လၢတၢ်န့ၣ်အဃိန့ၣ် တကးဒံးဘၣ်န့ၣ် ခိၣ်နၢ်ဒူၣ်န့ၣ် ပဒိၣ်ပပှၢ်ဒူၣ်န့ၣ် အဖိအါတက့ၢ်န့ၣ် ရ့သးဒီးယၤ, ရ့သးဒီးယၤလီၤ. အမိၢ်အမံၤယဲလဲၣ် အပၢ်အမံၤယဲလဲၣ် အဖိအမံၤယဲလဲၣ်န့ၣ် ယကိးဘၣ်ဒီးခဲလၢာ်လၢတုၤတၢ်မုၢ်မဆါတနံၤလီၤ. ခီဖျိလၢယရ့ဘၣ်အဝဲသ့ၣ်အဃိန့ၣ်န့ၣ် ယသ့ၣ်ညါတၢ် ဘၣ်မနုၤအဃိလဲၣ် နကွၢ်ယၤန့ၣ်အံၤ ခိၣ်နၢ်လၢညါခါန့ၣ် ခိၣ်နၢ်လၢညါခါန့ၣ် ကဲဒိၣ်ကိးဂၤဒဲးလၢမ့ၢ်ဘၣ်တဲန့ၣ် ထိၣ်သတြီၤဒီးပဝဲတသ့နီတစဲးဘၣ်. ခိၣ်နၢ်လၢညါခါန့ၣ် အဟံၣ်န့ၣ် ယလဲၤဘၣ်ကိးဂၤဒဲးဃၣ်ဃၣ်လီၤ. ကိးဂၤဒဲးလၢအါတက့ၢ်န့ၣ် အဟံၣ်ပူၤန့ၣ် နဆိကမိၣ်ဘျီ အိၣ်ထဲလီၤဆံးနီၤနီၤဘီကီၢ် ဂီၤအိၣ်လဲၣ်လီၤ. တဖျၢၣ်တကးဘၣ် ခံဖျၢၣ် ခံဖျၢၣ်တကးဘၣ် သၢဖျၢၣ်ညါ အိၣ်ထဲလီၤဆံးနီၤတကးဘၣ်န့ၣ် တနီၤနီၤအိၣ်ဒီးကဘှဲပျၢ်ဒံး အန့ၣ်မတၤဂၤအဟံၣ်လဲၣ်န့ၣ် ယမ့ၢ်ဘၣ်ကိးပျးသုအမံၤ မ့ၢ်ယကိးဘၣ်ဒံး ဝံၤဒီးအဝဲသ့ၣ်အသ့ၣ်ပှၢ်န့ၣ် မတၤဂၤဘၣ်အိၣ်ခိးန့ၣ်လဲၣ်န့ၣ် ယဒီးယသ့ၣ်ညါအကစၢ်လီၤ. တၢ်ဂၤလၢလဲၤခိးန့ၣ် ခိၣ်နၢ်န့ၣ် အသ့ၣ်ပှၢ်န့ၣ် မ့ၢ်တအိၣ်ဒီးအတၢ်ဆါန့ၣ် အတၢ်ဆါမနုၤလဲၣ်န့ၣ် မ့ၢ်ဒ်ယသ့ၣ်ညါဒံး ပလဲၤဘၣ်တုၤလၢဒၣ်သ့ၣ်ကျါန့ၣ် လၢဒၣ် အဝဲန့ၣ် ပှၤလၢအိၣ်ခိးသ့ၣ်ပှၢ်တဂၤဒီး အအိၣ်န့ၣ် ပလဲၤတုၤလူန့ၣ်ညါ ယလဲၤဘၣ်တုၤလၢဒၣ်သ့ၣ်ကျါ သ့ၣ်ပှၢ်ကျါလၢပှၤတဂၤလၢအိၣ်ခိးဒၣ်န့ၣ်အလီၢ်ညါ အဃိန့ၣ်ယသ့ၣ်ညါ အဝဲန့ၣ် ခိၣ်နၢ်ငါလီၤအီၤလၢ ဘၣ်ခိးန့ၣ် အဝဲန့ၣ် ခိၣ်နၢ်သ့ၣ်တဖၣ်န့ၣ် အသ့ၣ်ပှၢ်န့ၣ် ဒီးလၢန့ၣ်တကးဒံးဘၣ်အမဲာ်ညါန့ၣ် ထံကျိဒီဘိညါ အပဒိၣ်သ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် မ့ၢ်တဲတၢ်ကတိၤပျီပျီန့ၣ် ယမျိုးမပါဒံး ယမျိုးမပါဒံး NCA အကျါန့ၣ် ထဲယမျိုးလီၤ မ့ၢ်ဘၣ်တဲန့ၣ် ပှၤလၢအမ့ၢ်သ့ၣ်ညါယၤန့ၣ် အါတက့ၢ်ကသ့ၣ်ညါဝဲလီၤ ယမျိုးမတၤလဲၣ်န့ၣ် ယမျိုးပၣ်ဒီဒူၣ် အဃိန့ၣ်ယသ့ၣ်ညါတၢ် သုကမၤမလဲၣ်မလဲၣ်န့ၣ် သုဆိကမိၣ်လၢဘ့ၣ်ဧါဘၢဧါ တဘ့ၣ်တဘၢဘၣ် ဆၢကတီၢ်ခဲတမ့ၢ်ဆၢကတီၢ်လၢ ပဖံပဖုအစိၤလၢၤဘၣ်. တၢ်လဲၤထီၣ်လဲၤထီတအိၣ်ဘၣ်. ဆၢကတီၢ်ခဲ ဆၢကတီၢ်လၢတၢ်လဲၤထီၣ်လဲၤထီအစိၤ, မၤတၢ်တမံၤလၢ်လၢ်န့ၣ်မၤတဘၢဘၣ်. က့ၤကွၢ်ကဒါက့ၤဒ်သိး ဒ့မုၢ်သုးက့လွံၢ်သ့ၣ် လၢဒ်သိးလၢအဲၣ်ဖီသ့ၣ် ပညီဖိသၣ်လၢဟဲဒိၣ်ဒီးခဲအံၤ ဖဲဆၢကတီၢ်လၢခံအံၤ သ့ၣ်ညါတၢ်နီတမံၤဘၣ်. အိၣ်ဒၣ်ဆိၣ်နုာ်တၢ်တမံၤလီၤ, ဃါတၢ်တမံၤလီၤ. အနီၢ်ကီၢ်တလိၣ်ဆိၣ်တလိၣ်ဃါတၢ်ဘၣ်. ဃုသ့ၣ်ညါတၢ်မ့ၢ်တၢ်တီ, မ့ၢ်အဲၣ်ဒိးတဲလီၤတၢ်ကစီၣ်န့ၣ် ဃုသ့ၣ်ညါတၢ်မ့ၢ်တၢ်တီ, ဝံၤမး တဲလီၤ, ဟဲဆိၣ်ဟဲဃါ ကန့ၣ် ယဲဒၣ်ပညီတဆၢန့ၢ်တၢ်ကစီၣ် ပညီတတဲပၠးတၢ်နီတမံၤဘၣ်. ယထံၣ်လၢယမဲာ်ချံဒီး ယသ့ၣ်ညါဒၣ်ယဲလီၤ. တမ့ၢ်လၢယကတဲလီၤ မတၤမတၤမနုၤမတၤဘၣ်, သဲသဲလၢ ယအဲၣ်ဒိးထုးဖျါဒီးတၢ်မ့ၢ်တၢ်တီ လၢဒ်သိးပညီကသ့ၣ်ညါဘၣ်ဒၣ်ဝဲ, ခိၣ်နၢ်လၢညါဂၤန့ၣ် အတၢ်အိၣ်မူမၤသးဒ်လဲၣ်, မ့ၢ်မ့ၢ်ဧါတမ့ၢ်ဧါ, ဖိသၣ်ဒိၣ်ထီၣ်က့ၤလၢခံအံၤခီ ခိၣ်နၢ်မ့ၢ်ထိလီၤဒီးန့ၢ်ဒီးကျိၣ်ဒီးစ့တစဲးတမှဲ, မ့ၢ်တဲမုာ်သူၣ်မုာ်သးလီၤသူၣ်လီၤသးတစဲးဒီး ဆိၣ်သံကွံာ်ပညီ ဆိၣ်ဟါမၢ်ပညီ ဟဲဃါပညီ, တဘၣ်မ့ၢ်ယဲန့ၣ်ဘၣ်. ပဘၣ်ဃုသ့ၣ်ညါတၢ်မ့ၢ်တၢ်တီတၢ်လီၤတံၢ်လီၤဆဲး. တၢ်ဆိၣ်န့ၣ်တမၤနၢၤတၢ်ဘၣ်. တၢ်အၢန့ၣ်တမၤတၢ်အဂ့ၤတနၢၤဘၣ်. အဃိန့ၣ်လိၣ်ဆိၣ်ဘၣ်, ဃုသ့ၣ်ညါဆိတၢ်ဝံၤမး. ပဒိၣ်ဒီးပက့ၢ်ပဂီၤဂ့ၤဂ့ၤဘၣ်ဘၣ်, ဟးဆိၣ်တၢ်ပျီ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 , အလီၢ်မဲာ်ဆှးကဒီးပကစၢ်လီၤ. လၢတၢ်န့ၣ်အဃိန့ၣ် ခိၣ်နၢ်လၢညါခါဒူၣ်န့ၣ် အတၢ်အိၣ်မူန့ၣ် ပမ့ၢ်တဲတၢ်ကတိၤခဲလၢာ်န့ၣ် ဖးလီၤသးဘၣ်ဒိညါ, ပညီလၢအသ့ၣ်ညါသ့ၣ်တဖၣ်န့ၣ် ဖးလီၤသးဘၣ်ဒိညါ, လၢပညီလၢတသ့ၣ်ညါဘၣ်ခီဒီး တသ့ၣ်ညါဝဲဘၣ်န့ၣ်, ခိၣ်နၢ်လၢညါန့ၣ် တဲလၢအဟံၣ်န့ၣ်အိၣ်ဒီးနီၢ်ဘီကီၢ်န့ၣ်တဲတဂ့ၤ, အိၣ်လၢာ်ဒီးအကဆီဒံး, သ့ၣ်ညါ, အိၣ်လၢာ်ဒီးအကဆီဒံး. ဆီန့ၢ်မးန့ၣ် ယဒၢဘၣ်ဒံး အတွဲပါဒီးယဖါတံၢ်ဒ်နဆိကမိၣ်မလီၤ. အတွဲပါဒီးယဖါတံၢ်န့ၣ် လၢခံန့ၣ်, လၢခံန့ၣ် ယဖါတံၢ်န့ၣ် ကဘၣ်သုးလီၢ်သုးကျဲ, ဖဲအခါန့ၣ် ပိာ်လၢထံမိၢ်ပှၢ်လၢ လူၣ်ဒၣ် ထူလၢခီပၤဂီၢ်န့ၣ်, ပှၤဂီၢ်န့ၣ် ပိာ်လၢကထီၣ်နံၣ်, ပှၤန့ၣ် ပအိၣ်တကုၤလီၤ ကထီၣ်နံၣ်ဖီတီၢ် ပဟးတကုၤလီၤတၢ်လၢပှၤဒၣ်အံၤ. အဃိန့ၣ်န့ၣ် ယဖါတံၢ်န့ၣ် ခီဖျိလၢကသုးလီၢ်သုးကျဲအဃိန့ၣ် ကဘၣ်အိၣ်ယံၤအဃိန့ၣ်, အကဆီန့ၣ် ဟဲအးလီၤဝဲလၢယပၢ်အအိၣ်န့ၣ်, ခီပညီခီန့ၣ်, ခီပညီခီန့ၣ် လၢအဝဲသ့ၣ်အ group လၢဒၣ်ကဆီ မၤစိာ်ဝဲသ့ၣ်တဖၣ်န့ၣ်မး, ယဖါတံၢ်ဂီၢ်န့ၣ် ကဘၣ်ဟးတၢ်လီၢ်ယံၤဒီး ခီပညီဂီၢ်န့ၣ် တအိၣ်ဘိးဘၣ်အဃိန့ၣ် အံးထွဲကွၢ်ထွဲတတုၤဘၣ်အဃိန့ၣ် တဲန့ၢ်အသကိးသ့ၣ်န့ၣ်, လၢယလီၢ်န့ၣ် ပာ်လီၤလၢယပုၢ်န့ၣ်, လၢယလီၢ်န့ၣ် ပာ်လီၤလၢယပုၢ်န့ၣ်, ခီပညီဂီၢ်န့ၣ် ဒုးလီၤက့ၤလၢယပုၢ်အမံၤန့ၣ် ဒီးယပၢ်န့ၣ်တဲဒ်အံၤ, ယၤအံၤယကမၤမုာ်ဒီးကဆီလဲၣ် တဲဝဲ. ယပၢ်န့ၣ်တအဲၣ်ဒိးမၤစိာ်သးဒီးခိၣ်နၢ်နီတဂၤ ပဒိၣ်ပပှၢ်နီတဂၤဘၣ်, အဲၣ်ဒိးအိၣ်မူဒ်သိးသဝီဖိတဂၤအ style လီၤ. အဝဲဒၣ်န့ၣ် ယမိၢ်ယပၢ်သ့ၣ်န့ၣ်အိၣ်ဒၣ် ဆါအီၤဆါအီၤတၢ်အိၣ်, ဆါအီၤဒ်သိးညါသိးဆါအီၤ အံသၣ်ဒီးအုၣ်ဆိးမိၣ်ဆါကိၣ်ဆါပ့ဆါ ခီနုာ်ခီနီၢ် ပညီလၢအသ့ၣ်ညါ ယမိၢ်ယပၢ်န့ၣ်အိၣ်ဒီဒူၣ်, ယဲနာ်က့ယသ့ၣ်ညါဝဲသ့ၣ်ဒီဒူၣ်, ခိၣ်နၢ်ဒူၣ်န့ၣ် ယသ့ၣ်ညါကိးဂၤဒဲးဃၣ်လီၤ. အဖိအလံၤန့ၣ်ရ့ၣ်သးဒီးယကိးဂၤဒဲးဃၣ်လီၤ. တုၤဒၣ်ခဲခဲအံၤန့ၣ် ယကိးအမံၤဘၣ်ကိးဂၤဒဲးလီၤ. အဃိန့ၣ် ယသ့ၣ်ညါဝဲသ့ၣ်တၢ်အိၣ်သး, ဒီးယဟးပိာ်ဘၣ်ယဖါတံၢ်အခံန့ၣ်ဒီး ယသ့ၣ်ညါတၢ်အိၣ်သး ဒီးယထံၣ်ဘၣ်လၢယမဲာ်, ဒီး အဝဲသ့ၣ်အတၢ်တုာ်ပီၣ်တုာ်ပီလၢဒၣ် ကဆါလီၤဒၣ်ကီၢ်သူလ့ၤဝဲန့ၣ်န့ၣ်, ယနၢ်ဟူလၢယမဲာ်ချံ, ယနၢ်ဟူလၢယနၢ်လီၤမ့ၢ်, ယထံၣ်လၢယမဲာ်လီၤညိ, ယအိၣ်ဖဲန့ၣ်လီၤညိ, ဒီးလၢယအိၣ်ဖဲန့ၣ်ဒီး ယထံၣ်အဃိန့ၣ် ယသ့ၣ်ညါအဃိန့ၣ် ယတဲဘၣ် ယပၢ်န့ၣ်တအဲၣ်ဒိးမၤဃုာ်သးဒီးခိၣ်နၢ်ဒူၣ်န့ၣ်ဘၣ်, အဲၣ်ဒိးအိၣ်ရှင်းရှင်းလီၤ. ဆါတၢ်တၢ်မၤတၢ်တၢ်လီၤ. တဲဝဲလီၤဒီး ယကမၤမုာ်ဒီးကဆီဝဲန့ၣ်လဲၣ်တဲဝဲ, တလီၤကီဝဲဘၣ်. အသ့ၣ်ညါဝဲလီၤခိၣ်နၢ်ဒူၣ်န့ၣ် ကလဲၣ်ကလဲၣ်န့ၣ် တၢ်လၢအခါန့ၣ်လံဒီး အသ့ၣ်မၤတၢ်န့ၣ် ယသ့ၣ်ညါဒိၣ်အခါန့ၣ်လံယဲနာ်က့, မ့ၢ်ယကဲဖိသၣ်အဃိဒီး ယတတဲဘၣ်ဂီၢ်, ယတဲဒၣ်ဒီးခဲခဲအံၤန့ၣ်လီၤ. အဃိန့ၣ်န့ၣ် ပထံၣ်လၢပခိၣ်ပနၢ်ဒူၣ်န့ၣ် လဲၤကျဲတဘၣ်လၢၤဘၣ်ဖးဆါညါ, ဒီးလံၣ်အီၤဝဲဒၣ်ကမျၢၢ်ထံဖိကီၢ်ဖိန့ၣ် ဖးဆါညါဖးအါညါ, ဒီးမၤဘံၣ်မၤဘၢတၢ်န့ၣ်တစှၤဘၣ်. ခိၣ်နၢ်လၢညါ အမါန့ၣ်ခံဂၤန့ၣ် အစှၤကတၢၢ်လီၤ. တဲတီတီဒီးတဲရှင်းရှင်းလီၤဝဲန့ၣ်, အမါခံဂၤန့ၣ်စှၤကတၢၢ်လီၤ, ပိာ်န့ၣ်ခံဂၤဆိအဖီခိၣ်ဒံး. အန့ၣ်ယသ့ၣ်ညါပှဲၤသွါ, ယသ့ၣ်ညါခဲလၢာ်, ယသ့ၣ်ညါပှဲၤတတုၤ ယသ့ၣ်ညါအဃိန့ၣ်ယတဲ အဝဲသ့ၣ်အိၣ်မူဘၣ်အၢဘၣ်သီတကးဒံးဘၣ်န့ၣ် သူၣ်က့ၣ်သးကါ, လၢတၢ်န့ၣ်အဃိန့ၣ် အထံဖိကီၢ်ဖိကမျၢၢ်ဖိသ့ၣ်တဖၣ်န့ၣ် သံ ဂၤဖိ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 , သံမၤကိးနံၤဒဲးဃၣ်ဃၣ်လီၤဒီး အဃိန့ၣ် ခိၣ်နၢ်သ့ၣ်တဖၣ်န့ၣ် ပထံၣ်လၢ လဲၤကျဲတဘၣ်လၢၤဘၣ်ဖးဆါညါအဃိန့ၣ်န့ၣ်, ဒီးပဝဲဒၣ်လၢညါခါနာ်က့ဒီး ပမ့ၢ်ဒၣ် KNU အဖိလီၤဒီး ယတဲလီၤဒီး ပမ့ၢ်ဒၣ်ပှၤဒူၣ်န့ၣ် ပကတဲအထံဖိကီၢ်ဖိလီၤ. နာ်က့န့ၣ် ပထံၣ်လၢပခိၣ်ပနၢ်ဒူၣ်န့ၣ် လဲၤကျဲတဘၣ်ဘၣ်ဖးဆါညါဒီး ပဝဲနာ်က့ခီဒီး ပကတဲယဲလဲၣ် ပသူၣ်ဆါသးဆါကလီၤဒီး တၢ်တဘၣ်ဘၣ်သ့ၣ် နကပိာ်ထီၣ်ဃာ်အခံ အနံၣ် 70 ဘျဲၣ်လံဒီး တၢ်လီၤလိၢ်လီၤလးလီၤတိၢ်လီၤဆီတအိၣ်ဒီးနီတမံၤ, ဆိကမိၣ်ယၤမး, တနံၤနံၣ်အီၣ်ကၢ်န့ၣ် ခံနံၤနံၣ်အီၣ်ကၢ်န့ၣ် သၢနံၤနံၣ်အီၣ်ကၢ်န့ၣ် တၢ်အသ့အကၢ်တဖျါဒီးနီတမံၤဒီး လၢတဖျါဒီးဘၣ်အဃိန့ၣ်ဒီး ပထံၣ်တၢ်အံၤတဘၣ်လၢၤဘၣ်အဃိန့ၣ်ဒီး ပကတဲယလဲၣ်, ပထုးဖးဝံၤသးဒီးအဝဲသ့ၣ်န့ၣ် ပတဲဘူးလီၤ. ပထုးဖးဝံၤသးဒီးအဝဲသ့ၣ်, ဒီးပဆၢဒီးမုၢ်လၢ်လၢပှၤကဂဲၤဆၢထၢၣ်န့ၢ်ပှၤတဂၤလၢတၢ်မ့ၢ်တၢ်တီန့ၣ်, ပကပိာ်အခံ, လၢညါခါန့ၣ် ပတဲလံ ဖုဘီန့ၣ် ပပိာ်အခံလီၤ. လၢညါခါန့ၣ် ပတသ့ၣ်ညါဒံးဘၣ်ခါန့ၣ် ပဆၢလီၤဘၣ်စ့, ပဆၢလီၤန့ၢ်ဘၣ်စ့ဒံး, လၢပှၤဃုထၢစ့, လၢဖဲအခါန့ၣ် သရၣ်မုၣ်မူအ့သ့ၣ် အဝဲဝါ face page သ့ၣ်, အဝဲန့ၣ် တၢ်သူသ့ၣ် ရံသ့ၣ်အခ့ခါန့ၣ် ပဆၢလီၤန့ၢ်ဘၣ်စ့ဒံး, ဖဲအခါန့ၣ်, နာ်က့လၢခံလၢခံဒီး ဖုဘီနာ်က့ ပကတဲလဲၣ် ပသ့ၣ်ညါလၢအဝဲဒၣ်နာ်က့ အကျဲန့ၣ် အခိၣ်တမိၢ်လူသးဘၣ်ဒီး ပကတဲလဲၣ် ပသးတမုာ်ဘၣ်ထံၣ်ဧါ ပသးတမုာ်ဘၣ် ဘၣ်မနုၤလဲၣ် တၢ်ခီပဘၣ်သးလၢ ပှၤတီခိၣ်ရိၣ်မဲပှၤတဂၤလၢ ခီပညီလဲၤန့ၢ်ပှၤလၢပမဲာ်ညါဒီးကဲန့ၢ်ပှၤ ပကီၢ်ခိၣ်တဂၤသ့ ခီပညီန့ၣ် ပကပိာ်အခံ ဒီးပကတဲလဲၣ် ဒ်သိးဒီးပထံသဘျ့ကီၢ်သဘျ့ကန့ၢ်က့ၤဒၣ်ဝဲ, ဒီးပပှၤကလုာ်ကညီဖိသ့ၣ်တဖၣ်န့ၣ် ကအိၣ်ဘၣ်က့ၤဒီးတၢ်သဘျ့ဒၣ်ဝဲ, ကအိၣ်ဘၣ်က့ၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု တၢ်သူၣ်မံသးမုာ်, ဒ်သိးဒီးပှၤထံပှၤကီၢ်အိၣ်န့ၣ် ပထံပကီၢ်ကအိၣ်ဘၣ်ဒၣ်ဝဲ, ပကပူၤဖျဲးဒၣ်ဝဲဒီးလၢကုၢ်အလီၢ်, ပလိၣ်ဘၣ်ခိၣ်နၢ်တဂၤလၢကပၢဆှၢပှၤယန့ၣ်, အဝဲခိးကွၢ်လၢအနံၣ် 70 ဘျဲၣ်လံ တအိၣ်ထီၣ်နီတခီၣ်နီတဘျီနီတဂၤ လၢတအိၣ်ထီၣ်ဘၣ်အဃိန့ၣ်အံၤ အဃိန့ၣ်အံၤ သိကျုးနဒါန့ၣ် အဝဲသ့ၣ်ထုးထီၣ်ကွံာ်ဝဲလၢအလီၢ်လီၤ ခီဖျိလၢတလူၤပိာ်မၤထွဲအဝဲသ့ၣ်တၢ်သိၣ်တၢ်သီဘၣ်အဃိန့ၣ် သိကျုးနဒါန့ၣ် အဝဲသ့ၣ်ထုးထီၣ်ကွံာ်, အန့ၣ်ယထံၣ်လၢယွၤအတၢ်ရဲၣ်တၢ်ကျဲၤတခါကလီၤ, မ့ၢ်အိၣ်ဒၣ်ဖဲန့ၣ်န့ၣ်န့ၣ် ကမၤတၢ် 1 နံၣ်ဝံၤကါအံၤ 2 နံၣ်ဝံၤကါအံၤ 3 နံၣ်ဝံၤကါအံၤ, ကိးညါလၢသိကျုးနဒါန့ၣ် ပှၤထုးထီၣ်ဝဲလၢအလီၢ်အလၤဂီၢ် တၢ်န့ၣ်တၢ်သ့က အဃိန့ၣ်ခဲခဲအံၤန့ၣ် သိကျုးနဒါတၢ်ဂဲၤဆၢထၢၣ်ဒီးဝဲအံၤန့ၣ် ရှင်းရှင်းဖိလီၤ. သိကျုးနဒါတၢ်ဂဲၤဆၢထၢၣ်ဒီးဝဲန့ၣ် ရှင်းရှင်းဖိလီၤ. ပျီပျီလီၤ လိၤလိၤလီၤ. ဒီး KNU တဂဲၤဆၢထၢၣ်, အဝဲ NUG အခိၣ်အနၢ်တမၤနီတမံၤ အဝဲခီပညီထုးထီၣ်ကွံာ်အီၤလံ တဘၣ်ဃးဒီးပညီလၢန့ၣ်လၢ ပညီလၢန့ၣ်ခီတမၤဃုာ်အီၤလၢ ထုးထီၣ်ကွံာ်အီၤလံဒီး ကဲ ယတဘၣ်ဃးဒီးပညီနီတဂၤလၢၤဘၣ်ဒီး လံခီ ပှၤညီခီပညီအဲၣ်တၢ်မ့ၢ်တၢ်တီလၢကဂဲၤဆၢထၢၣ်န့ၣ်အိၣ်တပူၤဒီး မ့ၢ်ပှၤတီခိၣ်ရိၣ်မဲတအိၣ်ဘၣ်ဂီၢ်, လၢတၢ်န့ၣ်အဃိဃိဒီး သုးခိၣ်ကျၢၢ်ဂဲၤဆၢထၢၣ်ဒီးဝဲအံၤဒီး အပှၤထံဖိကီၢ်ဖိလၢအအဲၣ်တၢ်မ့ၢ်တၢ်တီ တၢ်တီတၢ်တြၢ်ကရၢန့ၣ် ပိာ်ထီၣ်အခံဒီဒီဒူၣ်ဝဲအံၤ အတဘၣ်ဧါ. သုက့ၤဆိကမိၣ်ယၤဘၣ်ဘၣ်. Declare လၢ independent ဒုးမၤထီၣ်တၢ်လၢအသူၣ်အသးကဖျါထီၣ်, ဒုးမၤဘှီဒီး မလဲၣ်, မၤထီၣ်ဒီး I do ID, အဘၣ်လၢမုၢ်ဝဲန့ၣ် အဘၣ်ခဲလၢာ်လၢမုၢ်. နကအိၣ်ဒီးနထံဒီးပှၤကညီလၢအိၣ်ဒီးအထံအကီၢ်န့ၣ် ကဘၣ်အိၣ်ဒီးအ ID, အခိၣ်ဂီၤ ID. နဟဲလၢကီၢ်လၤဝါကီၢ်အံၤ န ID တပာ်ဘၣ်, နလဲၤထီၣ်ဒီးကျိာ်အံၤ, နလဲၤထီၣ်ဒီး နအိၣ်လၢကီၢ်လၤဝါကီၢ်ဝဲ နလဲၤထီၣ်ဒီးကျိာ်န့ၣ် တခံသၢန့ၣ် ပလံၤမ့ၢ်ကၠီန့ၣ် ဃ့န ID လီၤ. တဃ့နပၢ် ID နဖု ID ဘၣ်, ဃ့နကစၢ် ID လီၤ. အဃိန့ၣ်န့ၣ် အံၤသုးခိၣ်ကျၢၢ်နဒါမၤဒၣ်ဝဲအံၤန့ၣ် ဖးဘၣ်ညါ, ဘၣ်အဃိဃိန့ၣ် NCA အပှၤဒူၣ်န့ၣ် တစံးနၤဘၣ်အဃိန့ၣ် ဟဲဆိၣ်ဒၣ် ဟဲဃါဒၣ် ဟဲတြး ဘၣ်မနုၤလၢတစံးနၤ, သုမ့ၢ်တစံးနၤဘၣ်ဒီး မၤမီခီၣ်ထံးသီ ပကပိာ်သုခံ, အနံၣ် 70 ဘျဲၣ်သုတမၤနီတခီၣ်. သုမ့ၢ်မၤပညီပိာ်သုခံ ပထံပသဘျ့ကီၢ်သဘျ့န့ၣ် ဖးယံာ်လံ. လၢသုတမၤဘၣ်အဃိဃိန့ၣ်န့ၣ် သုးခိၣ်ကျၢၢ်နဒါဘၣ်ဂဲၤဆၢထၢၣ်ဒီးလံ. သုးခိၣ်ကျၢၢ်နဒါန့ၣ်အဲၣ်ဘၣ်အပှၤကလုာ်, သးကညီၤဘၣ်အပှၤကလုာ်, သုးခိၣ်ကျၢၢ်နဒါန့ၣ် ဟဲလီၤစၢၤလီၤသွဲၣ်လၢပှၤ ခိၣ်ဒိၣ်နၤလဲၣ်, ပှၤသ့လံာ်သ့လဲၢ်, ပှၤကျၢပှၤကျိာ်, သ့တၢ်ကိးမံၤဒဲး, သ့ကျိာ်တဘျုးကျိာ်, တဲဘၣ်တဘျုးကျိာ်, ဖးဘၣ်တဘျုးကျိာ်. သုးခိၣ်သုးနၢ်န့ၣ် ဘၣ်မနုၤအကျိာ်လီၤ, ထဲပယီၤတကျိာ်န့ၣ် မၤတတုၤလီၤခဲလၢာ်မး. အဃိန့ၣ် ပထံဖိကီၢ်တဘၣ်ဘၣ်န့ၣ်, ပဝဲတဘၣ်ဘၣ်အဃိန့ၣ် ဆါလီၤဝဲဝဲန့ၣ်, ဆါလီၤဝဲအပှၤကလုာ်န့ၣ်, တဲဝဲတၢ်ကတိၤရှင်းရှင်းန့ၣ် သုးခိၣ်ကျၢၢ်နဒါ မ့မ့ၢ်ပညီတဂၤလၢအသူၣ်မ့ၢ်တဘျုးအသးမ့ၢ်တဘျုးဘၣ် က declare လီၤမုာ်မုာ်တၢ်လီၤ. ကဒုးအိၣ်ဒီးမုာ်မုာ် ID card လီၤ. က့ၤဆိကမိၣ်ယၤထံထံ, က့ၤမ့ၢ်ဆိကမိၣ်ယၤထံထံ. သုအဲၣ်ဒိးကဲကုၢ်တစိၤသးခီဧါ. လၢသုအဲၣ်ဒိးကဲကုၢ်တစိၤသးအဃိန့ၣ် သုပိာ်သုပၢ် NCA ဒူၣ်န့ၣ်အခံန့ၣ် လၢအံၤပှၤဂဲၤဆၢထၢၣ်လၢတၢ်မ့ၢ်တၢ်တီ တၢ်တီတၢ်တြၢ်, သုဟဲဆိၣ်ဟဲထုဟဲကလၢ်, သုးခိၣ်ကျၢၢ်နဒါမ့ၢ်ဒုးအိၣ်ဒီးတၢ်ဒီး ဒုးအိၣ်ဒီးဝဲမး ဘၣ်ဃးသုယါလီၤ. သုတလိၣ်ဟဲဆိၣ်နီတဂၤ, သုတလိၣ်ဟဲတဲတၢ်နီတမံၤ, က့ၤကလၢ်က့ၤလၢသုခိၣ်သုနၢ်ဒူၣ်န့ၣ်မး. သုလဲၤဃုာ်ဒီးအီၤ ဂဲၤဆၢထၢၣ်ဃုာ်ဒီးအီၤ မ့ၢ်တကဲဘၣ် မၤဃုာ်တဂ့ၤမး အိၣ်ဃဲမး. သုပၢ် NCA လၢဖီၣ်ဟုၣ်လိာ်သးဒီးပယီၤခီန့ၣ် မ့ၢ်အီၤလၢ်သ့ၣ်ခီန့ၣ် သုကွၢ်ဖျါလီၤအဲၣ်ဘၣ်သုက မ့ၢ်ယဲယကွၢ် တဲကဲလၢၤဘၣ်ခီ. လၢတၢ်န့ၣ်အဃိဃိန့ၣ် ခိၣ်နၢ်လၢညါဂၤအိၣ်မူအသးတကဆှီနီတစဲးဘၣ်. အိၣ်မူအသးဒီးတကဆှီဘၣ်. အတၢ်မၤဒီးတကဆှီဘၣ်. လၢတၢ်တကဆှီဘၣ်အဃိန့ၣ် တၢ်ဘၣ်ကဲထီၣ်သးကကအံၤ ခိၣ်နၢ်မတၤဆါလီၤက့ၤ အကိးဂၤလဲၣ်. အဃိန့ၣ်န့ၣ် နသု ပအိၣ်ဒီးပနၢ် ပအိၣ်ဒီးပမဲာ်ချံ ပအိၣ်ဒီးပသူၣ်ပသးပခိၣ်နူာ်ခဲလၢာ်လီၤ. တၢ်ဘၣ်ဒီးတၢ်ကမၣ်န့ၣ် ခွဲးအီၤမ့ၢ်ဘၣ် ခွဲးမ့ၢ်တဘၣ်ဘၣ်ခီဒီး လၢသုအိၣ်ပာ်ဒီးအိၣ်, လၢပှၤကမၤတပာ်ကီကမၤဒၣ်ဝဲ, သီၣ်ဘိးပညီအလိၤတဂ့ၤ, တလိၣ်ဆိၣ်တၢ်ဘၣ်. လၢသုဟဲဆိၣ်ဒၣ်အဃိန့ၣ် သုကသံလၢသုတၢ်ဆိၣ်န့ၣ်အဃိဘၣ်ဖုး, တၢ်လၢယဘၣ်သးတဲန့ၣ် အိၣ်ဒံးတပူၤဒံး ခိၣ်နၢ်န့ၣ် အတၢ်အိၣ်သး ယသ့ၣ်ညါအိၣ်ဒံးတပူၤဒံး, ယတတဲကဲလၢၤဘၣ်ခီ ယတဲတကဲလၢၤဘၣ်. ပမ့ၢ်တဲဒီးအမဲာ်ကဘျီၣ်ဝဲဘၣ်ဖုး, ပတဲပှဲၤန့ၣ်ဂၤလီၤ. ခိၣ်နၢ်လၢညါအိၣ်မူအဲၣ်လီၤက့ၤထဲအသးလီၤဒီး တဲထံဖိကီၢ်ဖိနီၢ်ကဲ, နလဲၤထီၣ်လၢအဟံၣ်ပူၤ နကွၢ်လၢဝးဝးန့ၣ် ဖျါလၢာ်လံဒီး တလိၣ်ပညီဟဲတဲနၤနီၢ်ကဲ, တလိၣ်ပညီဟဲတဲပှၤနီၢ်ကဲ, ခိၣ်နၢ်ဂၤအံၤ မ့ၢ်ခိၣ်နၢ်ကလဲၣ်ကလဲၣ်န့ၣ် တလိၣ်ပညီတဲပှၤလၢ အဖိအမါန့ၣ် ခီမီအီၣ်ဒီးကမျၢၢ်အဂံၢ်အဘါလၢမး, ယလဲၤထုးဒီးဘၣ်န့ၣ်စၢၤအဟုဒံး အဘုဒံး, ဘၣ်လဲၤထုးဒီးဟုလၢ store န့ၣ် ယလဲၤထုးဒီးစၢၤန့ၣ်ဘၣ်ဒံး. သုဒိၣ်ဒီးလၢခံဂီၢ် သုတသ့ၣ်ညါတၢ်နီတမံၤဘၣ်ဒီး အိၣ်ဒီးသုဆိၣ်ဒီးတၢ်မံၤလီၤဒီး, ပှၤတဲသုကန့ၣ် သုနာ်ကန့ၣ် ပှၤတဲယၤနာ်ကန့ၣ် ပှၤတဲကန့ၣ်နာ်ကန့ၣ်, တပဲာ်ထံနီၤဖးတၢ်ဘၣ်တၢ်ကမၣ်တၢ်ဂ့ၤတၢ်အၢနီတစဲး. လၢတၢ်န့ၣ်အဃိဃိန့ၣ် က့ၤဆိကမိၣ်ထံလီၤက့ၤသး, သုကပိာ်မတၤဂၤအခံလဲၣ်. သုအိၣ်လၢသုတၢ်လီၢ်တၢ်ကျဲန့ၣ် သုခိၣ်ဂီၤတအိၣ်ဘၣ်. တခံသၢသုမ့ၢ်လဲၤလီၤလၢဝ့ၢ်ဒဝဲၢ်န့ၣ် ဘၣ်တ့ဒီးလံမုၢ်ဒဲး ဘၣ်မၤဒီးလံ ထောက်ခံချက် ဘျဲၣ်ကလဲၣ်ဖဲန့ၣ်, တၢ်မ့ၢ်တအိၣ်ဘၣ်နုာ်လဲၤလီၤတဖျိ, ယကစၢ်မးယမၤဘၣ်ဒံး ယလဲၤဘၣ်ဒံး ယလဲၤလီၤလၢဝ့ၢ်ဒဝဲၢ်ဘၣ်ဒံး ယလဲၤမၤဘၣ်ဒံး. ယသ့ၣ်ညါတၢ်အိၣ်သးယဲန့ၣ်အဃိန့ၣ်, ယလဲၤလီၤန့ၣ် ယဘၣ်ပျံၤဘၣ်ဖုးဒၣ်တၢ်န့ၣ်, ခိၣ်ဂီၤတအိၣ် ခံဂီၤတအိၣ်. လၢတၢ်န့ၣ်အဃိန့ၣ် ပှၤကညီန့ၣ်အိၣ်န့ၣ် ကဘၣ်အိၣ်ဒီး ID, ကဘၣ်အိၣ်ဒီးအထံအကီၢ်ဒီး ID. အဝဲသ့ၣ်ခိၣ်ကျၢၢ်နဒါမၤဝဲရှင်းတံၢ်အံၤ declare လိာ်သး, ဃ့ထံဃ့ကီၢ်, မ့ၢ်န့ၢ်လံခီဒီး အိၣ်ဒီး ID ပြး, ရှင်းလီၤမး. သုအဲၣ်ဒိးအိၣ်ဒ်သိးခိၣ်သးဒါတစိၤသးန့ၣ်, လဲၤဖဲလဲၣ်တဘူၣ် လဲၤဖဲလဲၣ်ဘၣ်ဖီၣ် လဲၤဖဲလဲၣ်ဘၣ်ဖီၣ် အထံၣ်အခဲကဲ ပှၤဘၣ်ဖီၣ် ပှၤဘၣ်တၢ်ဆှၢ ဘၣ်ဖီၣ်တစှၤဘၣ် ဘၣ်တၢ်ဆှၢတဂၤလၢအကီၢ်ဒၣ်ဝဲ တဂၤလၢအကီၢ်ဒၣ်ဝဲ, လဲၤကွၢ်လိန့ၢ်ကဒါက့ၤဒီးတၢ်ခါဝဲအံၤဒီး နမ့ၢ်အိၣ်ဒီးန ID နမ့ၢ်အိၣ်ဒီးနတၢ် ပှၤတၢ်လီၢ်လၢတၢ် အဝဲပကတဲယဲဒ်သိးဒီး ID card, green card လဲၣ်, ခိၣ်ဂူာ်ခိၣ်ဂီၤမ့ၢ်အိၣ်, ပှၤတဖီၣ်နၤနီတဂၤ, နတၢ်တအိၣ်ဘၣ်ဒီးအိၣ်ဒီးပှၤဖီၣ်ဆှၢနၤန့ၣ်, နဲနခဲမး, နအိၣ်လၢနတၢ်လီၢ်တၢ်ကျဲမနုၤအိၣ်ဒီးနၤလီၤ, တၢ်တအိၣ်နီတမံၤ, တၢ်တအိၣ်နီတမံၤဝဲန့ၣ် လဲၤဖဲလဲၣ်ဘၣ်ဖီၣ်လဲၣ်, လဲၤလီၤဝ့ၤဒဝဲၢ်ဘၣ်ဖီၣ် ဟဲယိၤကီၢ်ဘၣ်ဖီၣ် လဲၤဖဲလဲၣ်ဘၣ်ဖီၣ်, က့ၤဆိကမိၣ်က့ၤယကွၢ်ဖဲန့ၣ်လီၤ. အဃိန့ၣ် တၢ်လၢယဘၣ်သးတဲနၢ်ပၢၢ်ယပှၤကလုာ်ကညီဖိသ့ၣ်န့ၣ် ဆိကမိၣ်တၢ်မ့ၢ်ထံၣ်မ့ၢ်ဆး, တၢ်ဘၣ်ဒီးတၢ်ကမၣ်, တၢ်ဂ့ၤဒီးတၢ်တဂ့ၤ, ခိၣ်နၢ်လၢန့ၣ် NCA အတၢ်ဂဲၤဆၢထၢၣ်န့ၣ်ဘၣ်တဘၣ်, သုးကျိၤန့ၣ်ဒၣ်တၢ်ဂဲၤဆၢထၢၣ်အံၤဘၣ်တဘၣ်န့ၣ် က့ၤပဲာ်ထံနီၤဖးဖဲန့ၣ်ဒီးဝံၤလီၤ. အဝဲန့ၣ် နပဲာ်ထံနီၤဖးတၢ်ခါန့ၣ်မ့ၢ်ဘၣ်န့ၣ် နပိာ်မညီခံမုာ်လီၤ, နပဲာ်ထံနီၤဖးမ့ၢ်တဘၣ်ဘၣ်န့ၣ် နပိာ်တမုာ်ဘၣ်. နပိာ်ကီၢ်သူၣ်အုးသးအုးခီ ပိာ်ကီၢ်ဘၣ်တၢ်ဆိၣ်တၢ်ထုကီၢ်ဒီး အခီပညီတဘၣ်မ့ၢ်ယဲန့ၣ်ဘၣ်. လၢတၢ်န့ၣ်အဃိန့ၣ် ယပှၤကလုာ်ကညီဖိသ့ၣ်ကိးဂၤဒဲး ပအဲၣ်လိာ်သးအဃိဒီးပတဲပျးလိာ်သးလီၤ. အဝဲန့ၣ် ပမ့ၢ်တအဲၣ်လိာ်သးဘၣ်န့ၣ် တၢ်ဂ့ၢ်ဝဲအံၤ ယသ့ၣ်ညါလၢဒၣ်ယဖိသၣ်ခါန့ၣ် တုၤဒၣ်ခဲအံၤန့ၣ် ယကနၣ်လီၤယသးလၢတဘၣ်ဃးဒီးယၤဘၣ်အဃိန့ၣ် ယတသီၣ်တပှ့ၤဘၣ်. နာ်က့န့ၣ် ဆၢကတီၢ်ဘၣ်လၢပဘၣ်ထုးဖျါထီၣ်လံတၢ်ဂ့ၢ်ဝဲ, ပမ့ၢ်တထုးဖျါထီၣ်ဘၣ်န့ၣ် တသ့လၢၤဘၣ်. ဘၣ်မနုၤလဲၣ်န့ၣ် သုးကျိၤနုာ်ဒါန့ၣ် ပှၤဆီၣ်တံၢ်မၤနၢၤအမျိုးမျိုး အကလုာ်လုာ် ပှၤဆိၣ်ပှၤထုပှၤတ့ဒီးလဲၤဒီးမနုၤမတၤ, တလိၣ်မၤယဲန့ၣ်ဘၣ်. သုမၤယဲန့ၣ်န့ၣ် တၢ်အဘျုးအဖှိၣ်နီတမံၤဘၣ်. သုမၤယဲန့ၣ်န့ၣ် သုထံသဘျ့ကီၢ်သဘျ့ကန့ၢ်ဧါ သုဆိကမိၣ်. သုမၤယဲန့ၣ်လၢတၢ်ဒဲးဘးကအီၣ်သုဂီၢ်. သုးကျိၤနုာ်ဒါတမ့ၢ်ပညိၣ်ဖိသၣ်လၢ သုလဲၤဆိၣ်လဲၤထုလဲၤတဲဖဲသုသး လၢတၢ်ဒဲးဘးကအီၣ်သုဂီၢ်. မ့တမ့ၢ်ဘၣ်ခီ ပိာ်အခံမ့ၢ်တဲကဲဘၣ် idea ယမၤကဲဘၣ်, ယပိာ်အခံအီၤကဲဘၣ်ဒီး ယအိၣ်ဃဲဒီးဝံၤလီၤ ရှင်းလီၤဝဲန့ၣ်. အဃိန့ၣ်က့ၤပဲာ်ထံနီၤဖး အဝဲန့ၣ် ခိၣ်နၢ်အဂ့ၢ်အကျိၤန့ၣ် အိၣ်ဒံးဒီဒူၣ် နာ်က့ယတတဲလၢၤဘၣ် ယကတဲဒၣ်ပှဲၤလီၤ. လၢခံန့ၣ်မ့ၢ် ကစၢ်ယွၤကဆိၣ်ဂ့ၤက့ၤယပှၤကလုာ်ကညီဖိကိးဂၤဒဲး တက့ၢ်န့ၣ်မ့ၢ်ယတၢ်ဆၢဂ့ၤဆၢဝါဘၣ် အဝဲန့ၣ်ယပှၤကလုာ်ကညီဖိကိးဂၤဒဲးန့ၣ်လီၤ. တၢ်ဘျုး.